တနံၤညါ ဖဲတံၢ်စီၤလါဟဲပာ်နီၤ ဟဲတိၢ်ကိးလီၤစၢ်ဒီး ပသးစၢ် တံၢ်န့ၣ် နစီၤခဲနံၣ်ဆံးအါလဲၣ် အံၤ, ယနံၣ်န့ၣ် 85 နံၣ်အီၤ, 85 နံၣ် နဂဲၤဒီး Facebook စ့, နဂဲၤဒီး Line စ့, နဂဲၤဒီး YouTube စ့လီၤယဲ, TikTok စ့ယဲ, တธรรมดาလီၤယဲ, အါန့ၣ် လူၤခိၣ်တၢ်ဖိအုးတၢ်န့ၣ်စ့ယဲ, လဲၤမၤလိန့ၢ်အီၤဘျီအံၤ, အိၣ်ဒၣ်ဝဲလၢ ပတဲစံၣ်တဲကၠိ ပထံၣ်ပမီလီၤန့ၣ်ဒီး ပတိၢ်န့ၢ်ယၤန့ၣ်ဒီး မ့ၢ်မၤလိတမၤလိဘၣ်, ပနၢ်ဟူလၢပတဲဂီၤပှၤဒ်န့ၣ်, နမ့ၢ်ထံၣ်အီၤခံခြၢၣ်ညါနီၤ, ခံခြၢၣ်အီၤ, ယမၤလၢဟးဂီၤန့ၣ် ယပှ့ၤန့ၢ်ဟးဂီၤ, ယပှ့ၤအဆိဒီဆံအီၤ, မ်ယတဟးဂီၤတဲတဲန့ၣ် သၢဆိန့ၣ်န့ၣ်, တဆိန့ၣ်န့ၣ် လွံၢ်နံၣ်ယဲၢ်နံၣ်, လွံၢ်နံၣ်ဃိးနံၣ် ဟါမၢ်ဟါမၢ်ပှ့ၤသီလီၤ, ပှ့ၤသီ နတၢ်လၢဃ့ၢ်ပှဲၤဆိလံလီၤအံၤ, နတၢ်လၢဃ့ၢ်ပှဲၤဆိလံလီၤ, လၢဆိဒီဆံ, ဒီဆံလံမး, လၢညါယကဟ့ၣ်လီၤယဖိ, ယလံၤဂၤန့ၣ်တဆိ, ကဟ့ၣ်လီၤယလံၤခံဂၤ ဂၤဆိဆိ, မ်န့ၣ် တဆိသၢမၢ သၢမၢဘျဲၣ် ခံမၢဘျဲၣ်လၢဖျၢၣ်န့ၣ် တမၢဘျဲၣ်အိၣ်က့ၤ, ပှ့ၤဟးဂီၤဒီး တၢ်ဂဲၤဒီးဘှီလီၤဆီကွံာ်လီၤ, ယတၢ်ဂီၤတၢ်ဖီၣ်န့ၣ် ယထဲးတၢ်လၢအဂ့ၤ, ဒီးယကွၢ်ဒီးမုာ်, ပှၤစူၢ်ခ့စးပှၤလၢခံလၢပျၢၤ ပထဲး video အိၣ်က့ၤ တအိၣ်ဘၣ်အိၣ်က့ၤ, နထဲး video စ့လီၤယဲ, ထဲးတၢ်ဂီၤစ့လီၤယဲ, နံၣ် 80 ဘျဲၣ်လံ နထမနၤလီၤယဲ, ယခွါကၢန့ၣ် ခီလၢ စးချါလိၣ်ချါစံၣ်စီၤန့ၣ် ယနံၣ် 3 နံၣ်န့ၣ် ယပာ်လဲၤကွဲယလၢမုၢ်ယူၤခံန့ၣ်, ပှၤ တထမနၤယဲန့ၣ် မုၢ်ယူၤခံတီၢ်ဖဲန့ၣ် ပှၤဒၢခိၣ်န့ၣ် အိၣ်ပူၤဖျဲးပူၤဖျဲးလီၤ အိၣ်လီၤမ့ၢ်လီၤ, 40 50 လီၤ, လၢနဂၤလၢ ယတဲမုၢ်ယူၤခံန့ၣ် ယနဖးလၢကၠီၣ်တဲာ်မးယမ့ၢ်လီၤအံၤ, ကၠီၣ်တဲာ်န့ၣ် ပဖးလၢအဖုၣ်ဖုၣ်လီၤ တၢ်လၢ တၢ်လၢပကွၢ်ပှၤမံၤပှၤစၢ်လၢ တၢ်လၢ โทรศัพท์ အိၣ်မး, နမၤကွၢ်စ့ဒၣ်ယဲ, ကွၢ်စ့, နထမနၤလီၤန့ၣ်, လံာ်ပညီ လံာ်ပညီမးနမၤဘၣ်ယၤ, လံာ်ပညီ လံာ်ပညီဘၣ်ဒိၣ်ဆံး, လၢညါပကွဲးအီၤကီမုၢ်နီၤဖိလၢလံာ်လၢထါစ့ဒီး ဖဲတံၢ်န့ၣ် ယမၤလိလီၤလၢ ထမနၤ ယမၤလံာ်ပညီနီၤ, ခဲမ့ၢ်ယဆၢမုၢ်နီၤန့ၣ် မၤစ့တပူၤတံၢ်ပူၤတံၢ်ဒီး ယကွဲးလိလီၤလၢ စ့ၢ်ကပၤလိ တဲပျးစ့ၢ်ဂ့ၤ မ့ၢ်ကွဲးဆွဲလါဘၣ်, ဒီးဖးကွၢ်ခိၣ်, ဒီးမ့ၢ်လၢမုၢ်ထူၣ်န့ၣ် နဘါထုန့ၣ် ပမံၤဒ်ယၤလီၤ, အခါန့ၣ် မုၢ်ထူၣ်အီၤ ယဟံးန့ၢ်ဘၣ်ဘၢ ယဘါထုတစ့ၢ်, နကွၢ်လၢနၤလီၤ နကွၢ်နီၣ်လၢနၤလီၤ, ပကွၢ်နီၣ်လၢအမံၤန့ၣ်, အမံၤနီၤ နထမနၤ နဂဲၤဒၣ်စ့တဖီၣ် နီၣ်ဂ့ၤဧါ, ကၠီအၢ အဂၤန့ၣ် သ့ၣ်ညါလၢအီၤ ပမံၤဂၤန့ၣ် ဖးဘၣ်လၢ န့ၣ်ဖးဒ်ယစလၢပာ်ဒီး ယတထမနၤဘၣ်အံၤ ဖးထီန့ၣ် ယမၤတပီစ့ဘၣ် 80 ဘျဲၣ်လံ, ဂဲၤဒီး Facebook, Line, TikTok, YouTube, Messenger, IG မၤဝဲစ့ၢ်ကီးကဖး